အါလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ် တဟါညါအံၤ ဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ်လၢသုးကီၣ်ကးဘိးဘၣ်ရၤလီၤ တၢ်ပတုာ်တၢ်ခး ဘၣ်ဆၣ် ခးလီၤကျိဖးဒိၣ် လၢကမျၢၢ်ဒူသဝီပူၤအဖၢမုၢ် ကမျၢၢ်ဘၣ်ဒိကဒီးတဂၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးယဆိကမိၣ်သးလၢသုမ့ၢ်တသးပ့ၤနီၣ်ဘၣ် တၢ်ကစီၣ်တခါခါအံၤန့ၣ်ဒုး ယတဲပျးသုတံၤသကိးလံ. မ့ၢ် online တဲလီၤဝဲဒၣ်လၢအနီၢ်ကစၢ်လီၤ. တဲဝဲဒၣ်လၢကပတုာ်ဝဲဒၣ်တၢ်ခး ဒီးစးထီၣ်ဝဲဒၣ်လၢလါအ့ဖြ့ၣ် 2 သီ တုၤဝဲဒၣ်လၢ 21 သီ တဲဝဲဒၣ်ကကးန့ၣ်. အဃိန့ၣ်ဒီးပှၤတဂၤဒီး တဲလီၤဝဲဒၣ်ပီဝံၤဒီးအကျိပိာ်သီၣ်ကဒီးလံ လီၤတဲာ်ဘၣ်ဒိကဒီးဝဲ ပပှၤကလုာ်တဂၤန့ၣ်လီၤ. ကဲ, မ့ၢ်ပကဘၣ်နာ်အီၤက့ၤလၢကွဲးဒ်လဲၣ်ဒ်ပတဲတဘၣ်လၢၤဘၣ်. ပှၤဖးဝဲဒၣ် ဒ်သိးဒီးပသ့ၣ်ညါအသိးလီၤ အတၢ်တဲဒီးအတၢ်မၤန့ၣ် အတဖိးမံလီၤအသးနီတခဲနီတခီဘၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ်လါအ့ဖြ့ၣ် 4 သီ 2025 နံၣ် တၢ်တနံၤညါအံၤလီၤ. ကွဲးဝဲဒၣ်တၢ်ကစီၣ်ခိၣ်တီဖီလာ်ကကးအံၤ တဲဝဲဒၣ်သုးကီၣ်ကးတကပၤဘိးဘၣ်ရၤလီၤဝဲ တၢ်ပတုာ်တၢ်ခးလၢအသီ 20 အတီၢ်ပူၤဘၣ်ဆၣ် သုးကီၣ်ကးအံၤ ဟူးဂဲၤ ခးလီၤကျိဖးဒိၣ် ဒီးသူဝဲကလံၤကျါတၢ်ဒုး လၢကမျၢၢ်ဒူသဝီပူၤအဖၢမုၢ် ဒီးကမျၢၢ်ဘၣ်ဒိကဒီးတဂၤအဂ့ၢ်န့ၣ် KNU လီၢ်ခၢၣ်သးထုးထီၣ်ပာ်ဖျါဝဲဖဲတနံၤအံၤ လါအ့ဖြ့ၣ် 4 သီအနံၤန့ၣ်လီၤ. ပှၤလၢအထုးထီၣ်ပာ်ဖျါတၢ်န့ၣ်ဒုးမ့ၢ်ဝဲဒၣ် KNU လီၤ. တမ့ၢ်လၢကၠီၤသူကၠီၤဝါ လၢပလီပူၤပှၤဂဲၤ တၢ်ကစီၣ်ဒီးပှၤဘံၣ်လီၤမဲာ်ပှၤဖိးလီၤတၢ်ကကန့ၣ်ဒုးတမ့ၢ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ခီၣ်ထံးတၢ်ခီၣ်ဘိပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဒိတဂၤလံ တဲဝဲဒၣ်ကကန့ၣ်. ကဲ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် လၢတၢ်ကတိၤ အဝံသးစူၤ လၢတၢ်ကတိၤစၢၤမၤစၢၤ ပှၤတူၢ်ဘၣ်ဟီၣ်ခိၣ်ဟူးတဖၣ် ဒီးလၢတၢ်ကသူၣ်ထီၣ်ဘှီထီၣ်က့ၤတၢ်အဂီၢ် ဖဲလါအ့ဖြ့ၣ် 2 သီအနံၤ သုးကီၣ်ကးဘိးဘၣ်ရၤလီၤဝဲ တၢ်ပတုာ်တၢ်ခးဘၣ်ဆၣ် ဖဲလါအ့ဖြ့ၣ် 3 သီအနံၤ လၢ KNU ကီၢ်သူလ့ၤတၢ်ပၢ ဟီၣ်ကဝီၤချၢၣ်လွံၢ်ထူၣ်ကီၢ်ရ့ၣ်အပူၤ မူကီၢ်ဆၣ် ဟီၣ်ခိၣ်ဂီၤသဝီ အပူၤန့ၣ် ပယီၤသုးကီၣ်ကးခးလီၤကျိဖးဒိၣ်အဃိ ဘၣ်ဒိဝဲပှၤပိာ်မုၣ်သးစၢ်နီၢ်ခုၣ်ခုၣ် သးနံၣ် 24 နံၣ်တဂၤအဂ့ၢ် KNU တၢ်ပာ်ဖျါပူၤအသိးသ့ၣ်ညါဘၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ. ဖဲလါအ့ဖြ့ၣ် 2 သီန့ၣ်ဒီး အဝဲ မ့ၢ် online ဘိးဘၣ်ရၤလီၤဝဲ တဲဝဲဒၣ်လၢကပတုာ်ဝဲဒၣ်တၢ်ခး ဒ်သိးဒီးတၢ်ကသူၣ်ထီၣ်ဘှီထီၣ် တၢ်ကမၤဂ့ၤထီၣ်က့ၤဝဲဒၣ် ခူမၤဂ့ၤထီၣ်က့ၤဝဲဒၣ်ဝ့ၢ် တၢ်ဖံးစၢၤမၤစၢၤသ့ၣ်တဖၣ်ကလဲၤတုၤဝဲဒၣ် လၢပှၤထံၣ်ဘၣ်တၢ်ကီလၢဟီၣ်ခိၣ်ဟူးသ့ၣ်တဖၣ် ဘၣ်ဆၣ်နာ်က့ဒီး တဲလီၤဝဲဖဲ 2 သီ 3 သီပယီၤဆးလံ ပှၤတဂၤ တၢ်လီၢ်န့ၣ်လၢချၢၣ်လွံၢ်ထူၣ်အကီၢ်ရ့ၣ်မူကီၢ်ဆၣ် သဝီန့ၣ်ကိးဝဲဒၣ်လၢဟီၣ်ခိၣ်ဂီၤအသဝီ တဲဝဲဒၣ်ကကန့ၣ် ကျိချံန့ၣ်ဒီးလဲၤလီၤတဲာ်ဘၣ်ဒိဝဲနီၢ်ခုၣ်ခုၣ် 24 နံၣ်တဂၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဘၣ်ထွဲဒီးပယီၤသုးကီၣ်ကးဘိးဘၣ်ရၤလီၤ တၢ်ပတုာ်တၢ်ခးအံၤဝံၤအလီၢ်ခံ ချၢၣ်လွံၢ်ထူၣ်ကီၢ်ရ့ၣ်ဟီၣ်ကဝီၤအပူၤ ပယီၤသုးကီၣ်ကးတၢ်အိၣ်သးအိၣ်ဝဲဒ်လဲၣ်န့ၣ် လၢဒိၣ်ကီၢ်ဆၣ် အပှၤကတိၤတၢ်ပၢပဒိၣ်စီၤဝါမုၢ် စံးဝဲဒ်အံၤန့ၣ်လီၤ. ကဘၣ်မ့ၢ်ပှၤလၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်လီၤ. ယဆိကမိၣ်သး မ့ၢ်ပာ်ဖျါထီၣ်ဝဲ မ့ၢ်တဲဖျါထီၣ်ဝဲဒၣ်ဒီး ကမ့ၢ်တၢ်လၢအလီၤတံၢ်လီၤဆဲးန့ၣ်လီၤ. ကဲ ပလဲၤကနၣ်ပကွၢ်ပဒိၣ်စီၤဝါမုၢ် အဝဲတဲဝဲဒၣ်ဒ်အံၤ ပလၢဒိၣ်ကီၢ်ဆၣ်ဟီၣ်ကဝီၤအပူၤန့ၣ် ဘၣ်ထွဲဒီးဒုၣ်ဒါကပတုာ်တၢ်ခး ကပတုာ်တၢ်ဟူးတၢ်ဂဲၤန့ၣ် အတဲဝဲဒီးအမၤဝဲန့ၣ် တပိာ်လိာ်အခံနီတဘျီဘၣ်. တၢ်နာ်န့ၢ်တၢ်စ့ၢ်ကီးတအိၣ်လၢၤဘၣ်. ဘၣ်မနုၤလဲၣ်န့ၣ် ပကွၢ်က့ၤ အဝဲသ့ၣ်ခးလီၤကျိဖးဒိၣ်ကိးမုၢ်နံၤ ဒီးကမျၢၢ်ထံဖိကီၢ်ဖိ တၢ်အိၣ်ယၢၤ ဟံၣ်ဃီ ဒီးတၢ်ဘၣ်ဒိဘၣ်ထံးအိၣ်ဝဲထီဘိန့ၣ်လီၤ. ဒ်န့ၣ်အသိး ကလံၤကျါ တၢ်ဟူးတၢ်ဂဲၤလၢအမ့ၢ်ကဘီယူၤနာ်က့ အိၣ်ဝဲကိးနံၤဒဲးလီၤ. အဃိန့ၣ် သုးကီၣ်ကးအံၤ တဲဝဲဒီးမၤဝဲန့ၣ် တပိာ်လိာ်အခံဘၣ်. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဒီးပဝံၤဝဲဒၣ်ဖဲဖဲန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် ပှၤဘၣ်မူဘၣ်ဒါ ပဒိၣ်စီၤဝါမုၢ်အတၢ်ကတိၤန့ၣ်လီၤ. ကျိဖးဒိၣ်ဒီးခးလီၤ ကဘီယူၤဒီးဟဲခးလီၤ တဲဝဲဒၣ်. အဃိသတးဒီးအတၢ်တဲဒီးတၢ်မၤန့ၣ်ဒီး တၢ်တလိၤလိာ်သးနီတဘျီဘၣ် တပိာ်လီၤအခံဘၣ် တဲဝဲဒၣ်ကကန့ၣ် ဒီးတပိာ်လီၤအခံဘၣ်စ့ၢ်ကီးလီၤ. မ့ၢ်ပိာ်လီၤသးခံဒီး ယဆိကမိၣ်သးလၢအတၢ်တဲန့ၣ်ဒီး တဘၣ်မၤဝဲဒၣ်မးမး တၢ်တဲဝဲဒၣ်လၢတမၤဝဲဒၣ်ဘၣ်ဒီး အအံၤဒီးတၢ်တဲဝဲလၢတမၤဘၣ်ဒီးမၤဝဲဒၣ်ဒီးတၢ်ကပိာ်လီၤအခံနီၢ်ခီၣ်ဧါနီၤ. ဝံၤဘျီန့ၣ် ကွဲးဝဲဒၣ်လၢန့ၣ်အမဲာ်ညါ ဒ်တၢ်ပာ်ဖျါပူၤအသိး ပယီၤသုးကီၣ်ကးအံၤ ဖဲလါအ့ဖြ့ၣ် 2 ဒီး 3 သီအနံၤန့ၣ် ခးလီၤကျိဖးဒိၣ် လၢချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် ဒီးဆီထံးကီၢ်ဆၣ်ပူၤ ဒ်အံၤ အဖီခိၣ် ကမျၢၢ်ဟံၣ်ဃီဘၣ်ဒိဘၣ်ထံးဝဲတကးဘၣ် ဘၣ်ဒိစ့ၢ်ကီးဝဲဟီၣ်ခိၣ်ဂီၤသဝီမုၣ် သးစၢ်တဂၤအဂ့ၢ်သ့ၣ်ညါဘၣ်န့ၣ်လီၤ. ကမ့ၢ်တၢ်ကစီၣ်ဖဲတၢ်ဖီခိၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒ်န့ၣ်အသိး တမ့ၢ်ထဲချၢၣ်လွံၢ်ထူၣ်ကီၢ်ရ့ၣ်တဘ့ၣ်ဧိၤဘၣ်, လၢဘျံးတဝဲၢ်ကီၢ်ရ့ၣ်သုးက့လွံၢ် ဒီးမုၢ်တြီၢ်ကီၢ်ရ့ၣ်သုးက့ယဲၢ်အပူၤစ့ၢ်ကီး ပယီၤသုးကီၣ်ကးအံၤ ခးလီၤကျိဖးဒိၣ် ဒီးသူဝဲကလံၤကျါကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ပှၤကမျၢၢ်လၢအမ့ၢ်ဖိဒံဖိသၣ်ဘၣ်သံအိၣ်ထီၣ်တ့ၢ်ဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ပှၤတဂၤဧၢ တဲဝဲဒၣ်တမ့ၢ်ထဲလၢချၢၣ်လွံၢ်ထူၣ်ဘၣ် တဲဝဲဒၣ်, လၢသုးက့လွံၢ်တကပၤနာ်က့ဘျးက့ၤ, သုးက့ယဲၢ်နာ်က့တဘျးက့ၤလီၤ တဲဝဲဒၣ်, ဘၣ်ဒိသံနီၢ်ဆိပှၤဖိဒံဖိသၣ်သ့ၣ်တဖၣ်ဒ် အဝဲန့ၣ်မ့ၢ်ဝဲဒၣ်စီၤပယီၤ အတၢ်ဖံးတၢ်မၤ စံးဝဲဒၣ်လၢကပတုာ်တၢ်ခး ဘၣ်ဆၣ်သနာ်က့ဒီး အတၢ်န့ၣ်တမ့ၢ်တၢ်ပတုာ်တၢ်ခးဘၣ်, မ့ၢ်ဒၣ်တၢ်ခးဒံးလီၢ်လီၢ်လၢအပူၤကွံာ်အသိးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါလၢအကတၢၢ်တဲဝဲလၢတၢ်န့ၣ်အဃိ ဖဲကမျၢၢ်ဘၣ်ကွၢ်ဆၢၣ်မဲာ် ဘၣ်ဝဲန့ဆၢၣ်တၢ်တတၢၢ်တနၤ အဆၢကတီၢ်ဒၣ်လဲာ် ပယီၤသုးအံၤ သူဝဲကလံၤကျါကဘီယူၤ drone သ့ၣ်တဖၣ် ဟးတ့ၢ်လီၤမ့ၣ်ပိၢ်တကးဒံးဘၣ် ဒ်အခဲအံၤ ဘိးဘၣ်ရၤလီၤဝဲ တၢ်ပတုာ်တၢ်ခးအံၤအဆၢကတီၢ်န့ၣ် ခးလီၤကျိဖးဒိၣ်အိၣ်ဒံးဝဲအဖၢမုၢ်အဃိ ကမျၢၢ်သ့ၣ်တဖၣ် ဘၣ်အိၣ်ဘၣ်ဆိးလၢတၢ်ပျံၤတၢ်ဖုး တၢ်ဘၣ်ယိၣ်အပူၤထီဘိဒံးအဂ့ၢ်န့ၣ် KNU ပာ်ဖျါထီၣ်ဝဲန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်ပယီၤသုး အတၢ်သကဲးပဝးလၢဘၣ်တၢ်ဘှီအီၤတန့ၢ်ဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး တၢ်ထီဘိထီဘိပထံၣ်ဘၣ်လၢအမ့ၢ်ရၤလီၤဝဲဒၣ်တၢ်ကစီၣ် လၢကပတုာ်တၢ်ခးန့ၣ် ပထံၣ်ဘၣ်လၢတပတုာ်ဝဲနီတခီၣ်ဘၣ်. အဃိသတးဒီးန့ၣ် တၢ်လၢပယီၤသုးအတၢ်စံးတၢ်ကတိၤန့ၣ် ပမ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ်ဒုး ပနာ်န့ၢ်အီၤတသ့လၢၤဘၣ်, ဒီးပတဘၣ်နာ်န့ၢ်အီၤစ့ၢ်ကီးဘၣ်. အတၢ်စံးတၢ်ကတိၤန့ၣ်ဒီး အမၤဝဲဒၣ်တတုၤထီၣ်ထီၣ်ဘၣ်နီတခီနီတခီဘၣ်. အဝဲန့ၣ်ပထံၣ်ဘၣ် လၢပျၢၤလၢကစၢၢ်လံ ဒ်သိးဒၣ်ပူၤကွံာ် အဝဲဒၣ်အၢၣ်လီၤတၢ်ဒီးကလုာ်ဒူၣ်သ့ၣ်တဖၣ် လၢပှၤမၤတၢ်ပတုာ်တၢ်ခးဆၢကတီၢ်ခါဒၣ်လဲာ် ဒ်သိးဒၣ်လံာ်တၢ်မၤနီၣ်မၤဃါအပူၤအသိးန့ၣ် ပယီၤမၤဝဲဒၣ် တတုၤထီၣ်တထီၣ်ဘၣ်နီတခီနီတခီဘၣ်, တမၤထၢကၠီလိာ်ဝဲဒၣ်ဘၣ်. ဒ်န့ၣ်အသိး အါစုအတၢ်အၢၣ်လီၤသကိးယဲၢ်ထံၣ်ဖဲအပူၤကွံာ် ဖဲမ့ၢ် online ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံသနာ်က့ အါစု မၢန့ၢ်ဆီၣ်ခံမၤန့ၢ်ဆူၣ်အီၤလၢကဘၣ်အၢၣ်လီၤအၢၣ်လီၤနၤအၢၣ်လီၤနုာ်ဝဲဒၣ်ဘၣ်ဆၣ်သနာ်က့ဒီး တမၤဝဲဒၣ်နီတထံၣ်ဘၣ်စ့ၢ်, တၢ်ကဲထီၣ်ပာ်ထီၣ်တအိၣ်နီတမံၤနီတမံၤဘၣ်. အဝဲအံၤမ့ၢ်ဝဲဒၣ်ထံကီၢ်တဘ့ၣ်လၢအါစုအပူၤလၢဘၣ်တၢ်ဘှီအီၤတန့ၢ် ဘှီအီၤတလိၤ ဘှီအီၤတသ့လၢၤဘၣ်. မ့မ့ၢ်တၢ်တမံၤတၢ်တလၢ်န့ၣ်ဒီး တၢ်အုၣ်တၢ်ကျၣ်လၢ နဟဲက့ၤသူကဒါက့ၤလၢအဘျုးဖှိၣ်တအိၣ်နီတမံၤလၢၤဘၣ်န့ၣ်လီၤ. အိၣ်ဒၣ်ဘၣ်တၢ်ဒွဲၣ်အူဒီးဘၣ်တၢ်တၢၢ်ကွံာ်အီၤတမံၤန့ၣ်လီၤ. ယဆိကမိၣ်သး အဝဲန့ၣ်ကမ့ၢ်ကျဲဟးထီၣ်လၢအဂ့ၤကတၢၢ်န့ၣ်လီၤ. ဘၣ်ဆၣ်သနာ်က့ဒီး ခါခါအံၤပထံၣ်ဘၣ်လၢယိၤကီၢ် ဒ်အဝဲမ့ၢ်ဝဲဒၣ်ကီၢ်တဘ့ၣ်လၢတူၢ်လိာ်ဝဲဒၣ် BIMSTEC အတၢ်အိၣ်ဖှိၣ်ခါခါအံၤ တၢ်အဝဲတၢ်ကရၢကရိအဖုလၢ 100 300 ဘျဲၣ်ဘျဲၣ်သ့ၣ်တဖၣ် တြီဝဲဒၣ်ထီဒါဝဲဒၣ်ကီၢ်ပသူကီၢ်ကလိကီၢ်ပတီၢ် အကီၢ်ကနံထီၣ်အကီၢ်ယူဘိထူၣ်ထီၣ်မးလီၤ. ဘၣ်ဆၣ်သနာ်က့ဒီး ပှၤတကနၣ်တၢ်ကရၢကရိသ့ၣ်တဖၣ်န့ၣ် အကလုၢ်နီတဂၤဘၣ်. မ့ၢ်အီၤလၢဟဲဒၣ်တၢ် ဘၣ်တၢ်တူၢ်လိာ်ခီၣ်ဆၢအီၤ ဘၣ်တၢ်ဖီၣ်အစု ဘၣ်တၢ်တူၢ်လိာ်အီၤလၢတၢ်မဲာ်မုာ်နါဆၢ အဃိသတးဒီးန့ၣ် ပှၤတၢ်တခါန့ၣ် ယကနၣ်တသ့ဘၣ်. မ့ၢ်လိၣ်က့ၤဖဲလဲၣ်တကွဲးလဲၣ် တဲတဘၣ်လၢၤဘၣ်. ဒီးပှၤအၢပှၤသီဒ်န့ၣ်ဒီး ပှၤအဲၣ်ပှၤကွံအီၤအိၣ်ဒံးက့ၤနၤ မၤက့ၤတဘၣ်လၢၤဘၣ်ပှၤတဂၤ. အဃိသတးဒီးန့ၣ်ဒုး ယဆိကမိၣ်သးလၢ ပဝဲဒၣ် ဒ်မ့ၢ်ကလုာ်ဒူၣ်အသိးန့ၣ်ဒီး ကျဲအဂၤတအိၣ်ဘၣ်. တုၤမ့ၢ်လၢပကိးသတြီဒီး ပကိးသတြီထီၣ်လံ, ပပာ်ဖျါထီၣ်ဒီး ပပာ်ဖျါထီၣ်လံ. ယထံၣ်ဘၣ်တၢ်ကရၢကရိအဖု 300 ဘျဲၣ်လၢပှၤလၢလဲၤ စိုက်ထုတ်လီၤန့ၣ် ပှၤကညီအတၢ်ကရၢကရိအိၣ်တဘျုးဖုယါက့ၤ ယထံၣ်တပျံၤထံၣ်တပျၢ်န့ၣ် ကလုာ်ဒူၣ်လၢ အဝဲဒၣ်လၢကီၢ်ပူၤန့ၣ် ကိးဖုဒဲးဃၣ်ဃၣ်လီၤ. ယထံၣ်ဘၣ်လၢအသုအတၢ်ကရၢကရိန့ၣ် အမံၤပၣ်ခဲလၢာ် ပၣ်စ့ၢ်ကီးဒီးကညီလီၤ. အဃိသတးဒီးန့ၣ် ပတၢ်ဃ့ထီၣ်သ့ၣ်တဖၣ်န့ၣ် အကလုၢ်သီၣ်တဒိၣ်ဘၣ်. အဃိသတးဒီးန့ၣ်ဒီး ကၠီၣ်တဲၣ်ခိၣ်နၢ်သ့ၣ်တဖၣ်တကနၣ်ဝဲဒၣ်ဘၣ်. အဃိန့ၣ် ပအိၣ်လၢတၢ်ခၢၣ်သးအံၤန့ၣ် ဘၣ်ဘျီဘျီ ပကဘၣ်ယိၤတဲဝဲ ทำใจ ทำใจ အခီပညီန့ၣ် ပကဘၣ် တယာ်လီၤပာ်စၢၤပသးလၢ ပှၤထံၣ်ပှၤဒ်လဲၣ်, ပလုၢ်ပပှ့ၤအိၣ်ထဲလဲၣ်. ယဆိကမိၣ်သးလၢပတၢ်ကတိၤမ့ၢ်သီၣ် ပလုၢ်ပပှ့ၤမ့ၢ်အိၣ် ပတၢ်စံးတၢ်ကတိၤ ပတၢ်ဃ့ထီၣ်သ့ၣ်တဖၣ်အစှၤကတၢၢ်န့ၣ်ဒီး ပှၤကဒိကနၣ်ပတၢ်ဒံး, ဘၣ်ဆၣ်နာ်က့ဒီး မ့မ့ၢ်လၢအံၤတကွဲးဒုတက့ၢ် မ့ၢ်ပှၤတကဒိကနၣ် ပတၢ်ကတိၤဘၣ်. အဃိသတးဒီးန့ၣ်ဒီး ပတၢ်ဃ့ထီၣ်အစှၤကတၢၢ်လၢတူၢ်လိာ်မ့ၢ်အီၤလၢတဂ့ၤ, အၢၣ်လီၤကွၢ်တဂ့ၤ, မၢအဟဲတဂ့ၤ, အန့ၣ်မးန့ၣ် တၢ်ညီကၣ်က့ၤန့ၣ် ပှၤတမၤန့ၢ်ပှၤဒံးဘၣ်. အဃိသတးဒီးန့ၣ် နကဃ့ထီၣ်တၢ်လၢအဒိၣ်ဒိၣ်မုၢ်မုၢ်ဒီး ယဆိကမိၣ်သး မ့မ့ၢ်ဘၣ်ဃးလၢ ASEAN ပတီၢ်န့ၣ် ဃ့ထီၣ်တဂ့ၤ, ဝံထးခိၣ်လၢ အဝဲဒၣ်ထးခိၣ်ထံထူၣ်ပှဲၤထံကီးလီၤလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပယီၤ စံးဝဲဒၣ်လၢ ကပတုာ်တၢ်ခး ဘၣ်ဆၣ်နာ်က့ဒီး လၢပတၢ်လီၢ်တၢ်ကျဲခးလီၤဒံးဒၣ် ကျိဖးဒိၣ်လၢကလံၤကျါလၢကဘီယူၤသ့ၣ်တဖၣ်အိၣ်ဒံးဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.